အမှတ် 355 ချင်းမြင်းတပ်ရင်းနဲ့ အရာရှိရိပ်သာတဲ့ ကျွန်တော်တစ်ချက်တော့ ဒီမှာ ကားတွေရောနော်။ KNU KNLA တိုက်ခိုက်သိမ်းပိုက်ပြီး စိုးမိုးလိုက်ပြီနော်။ တရားဝင် ဒါတော့ အရာရှိရိပ်သာပေါ့နော်။ ဒါတော့ သူတို့စောင့်တဲ့ ဦးထုပ်တွေ ဒီမှာ အကုန်လုံးပဲ။ ဟိုးအရှေ့မှာ ရှေ့ဆက်ပြီးတော့ ဘာတွေဆက်ဖြစ်မလဲ ကြည့်ရအောင်။ ဒါတော့ သူတို့လေယာဉ်နဲ့ လာပစ်သွားတယ်။ ပြီးတော့ ကျွန်တော်တို့ ထိတွေ့မှုဖြစ်တယ်ပေါ့နော်။ ကဲ ဟာ ကော်ရာမွေဟောနော် ဒါပေါ်သားရနော်။ စစ်ကူခေါ်တာ မလာဘူးလား စစ်ကူ။ စစ်ကူလာတော့လေ ဖ ငါတို့တက်တက်လေနေပြီနဲ့ ကျွန်တော်တို့ရှိတယ်လေ ဒါတွေရှိတယ် မလုပ်နဲ့။ ဘယ်နှပွင့်နဲ့လဲနေ။ အဖ ကျွန်တော် သုံးပွင့်နဲ့နော် အဖ အဲ့လိုမလုပ်နဲ့နော် အဖ ပေါက်ရချောင်းမလုပ်နဲ့နော်။ Okay, okay. တဝေယစရဖြစ် ဘောင်းရင်အောင် ကွဲလို့ကွဲနော် ပြဲလို့ပြဲ ဟာ ရှုပ်ကို။ Okay, okay. ဒါကတော့ လက်နက်တွေပေါ့နော်။ ဒီနေ့ ဒီက ကွန်မန်ဒိုပြောင်းနေ ဒါကတော့ ဒီနေ့ပဲ ဒါတော့ ဒီနေ့ပဲ ရှင်းလင်းနိုင်တဲ့ဟာတွေ ဒီ ဟိုလောတဲ့ကောင်ရလား ဘယ်နှခု တူနဲ့ပဲပစ်တာ ဟာ အတူနဲ့ပဲပစ်တာတော့ ဒါ RPG စကေးမပြရသေးဘူးနော် RPG စကေးမပြရသေးဘူးနော် ရှိုးကြည့်ဦး ကမ္ဘာကျော်ခွဲသူအလကားမဟုတ်နော် ရှိုးကြည့်ဦး ခွဲမှု ကမ္ဘာကျော်ခွဲ RPG လို့ပြောတော့ ဒီမှာစကေးပြပေးမယ်။ ကဲ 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 ပုၢ်ဝဲၢ်နီၢ်ကၠီဧၢ, ဒ်သုထံၣ်တၢ်ဂီၤအသိးလီၤ. တၢ်မနုၤမၤသးလဲၣ် တၢ်လီၢ်ဖဲလဲၣ်ဒ်သုတယါဘၣ်လီၤ. ဒီး မ်သုကအိၣ်ဆူၣ်အိၣ်ချ့, ဘ့ၣ်မုာ်သးဖှံ, ဒီး ဘ့ၣ်မုာ်ကုလၢ, ဒီးနဒုၣ်နဒါ ကိးနီၢ်ဂၤဒဲး, ဒီးအိၣ်ဆူၣ်အိၣ်ချ့လၢသးတဖျၢၣ်ဃီအပူၤ, မ့ၢ်ဝဲယတၢ်ဆၢဂ့ၤဆၢဝါ အတၢ်ဆၢမုၢ်လၢ် န့ၣ်လီၤ. တၢ်ဂ့ၢ်တၢ်ကျိၤခါအံၤဟီဒုးကထီတကဲးမ့ၢ်နီၤ, အဝဲ တၢ်ဂ့ၢ်တၢတၢတခါဒုး ယအဲၣ်ဒိးတဲက့ၤဝဲဒၣ် ခီပညီ မြဝတီ အတၢ်ဒုးတၢ်ယၤအတၢ်ပိာ်ထွဲ, နာ်က့ဟီဒုး ပတဲအီၤတသ့ခဲလၢာ်ဘၣ်, ခီဖျိလၢတၢ်ဒုးတၢ်ယၤန့ၣ် ဆဲးကဲဒီးအသးဟုၣ်ဟုၣ်ဒံးလီၤ. အဃိသတးန့ၣ် ပတဲအီၤတသ့ခဲလၢာ်ဘၣ်, အဝဲန့ၣ်တၢတခါ, ဒီးခံခါတခါန့ၣ် အဝဲန့ၣ် BGF အခီပညီန့ၣ် ပယီၤပာ်ဒ့ၣ်ပာ်ကမၣ်ဝဲဒၣ် BGF ဟဲဖျါထီၣ်လၢအဝဲန့ၣ်န့ၣ် ပယီၤအဖ့ၣ်ဆၢကိးညါပူၤ ဒီးတၢ်သၢခါတခါန့ၣ် ပကပဲာ်ထံနီၤဖး ခီပညီန့ၣ် ပကပလီၢ်ပသးလၢ တၢ်ဒ့ၣ်စၢၤမ့ၢ်နီၤ, ပကပလီၢ်ပသးလၢတၢ်ဒ့ၣ်စၢၤန့ၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲအီၤန့ၣ် တၢတၢတခါန့ၣ် အဝဲ ခေတ်သစ် Media န့ၣ် ကွဲးလီၤတဘျုးခါညါ, နာ်က့န့ၣ် ယဟံးန့ၢ်အီၤန့ၣ် တၢတၢတခါန့ၣ် အမ့ၢ်ဝဲဒၣ် ကွဲးလီၤဝဲဒၣ်ဒ်လဲၣ်န့ၣ် ဖဲလၢမုၢ်ဃ့ၢ်လီၤမုၢ်ကိၣ်ဖဲန့ၣ်န့ၣ် ကွဲးလီၤဝဲဒၣ် တၢ်ကစီၣ်န့ၣ်ဒ်အံၤလီၤ. အဝဲ ပယီၤအသုးလၢအအိၣ်ဝဲဒၣ်သခါညီနီၤ, ဒီး ပတဲတဘျုးဘျီလံပှၤနၢ်ပၢၢ်လီၤ. အသုးရ့ၣ်သုးဒ့တဖၣ်ဒီးပှၤနၢ်ပၢၢ်လီၤ. ဒီးအဝဲကွဲးလီၤဒၣ်လၢဒ်လဲၣ်န့ၣ် နာ်က့ပမ့ၢ်တဲန့ၣ် တၢ်ကစီၣ်န့ၣ် ဟးထီၣ်ဒၣ်ထဲလၢ အဝဲပှၤထီၣ်န့ၢ်ဒၣ်ထဲသုးကဝီၤတခါလီၤမ့ၢ်နီၤ. နာ်က့ဟီန့ၣ် လၢအဝဲန့ၣ်န့ၣ် တၢ်ကစီၣ်ပူၤဟီန့ၣ် ကွဲးလီၤဝဲဒၣ်ခီန့ၣ် ကွဲးလီၤဝဲဒၣ်လၢ ပှၤထီၣ်န့ၢ်ဝဲဒၣ် ပယီၤသုးတၢ်လီၢ် တတွၤခံတွၤသၢတီၤဒီး တကွဲးလီၤတံၢ်လီၤဆဲးဘၣ်. နာ်က့န့ၣ် လါကျါန့ၣ် ပာ်ဃုာ်ဝဲဒၣ်ဒီး ရဲစခန်း အပၢၤကီၢ်ရူတတီၤန့ၣ်လီၤ. ဒီးလၢပှၤထီၣ်န့ၢ်ဝဲဒၣ်တၢ်တဘျီညါအံၤန့ၣ် တဲဝဲဒၣ်လၢ အဝဲန့ၣ် ပထံၣ်ဘၣ်လၢပယီၤသုး မီၤစိရိၤတဖၣ်န့ၣ် သံဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးတကးဒံးဘၣ်န့ၣ် လၢအသံအမဲာ်ညါန့ၣ် ပာ်ဃုာ်ဝဲဒၣ်ဒီး ပကတဲလဲၣ်န့ၣ် အသုးခိၣ်သုးနၢ်လၢအဒိၣ်ဟီန့ၣ် ပာ်ဃုာ်တနီၤစ့ၢ်ကီးန့ၣ်လီၤ. အဝဲန့ၣ်တၢတခါ ဒီးခေတ်သစ် Media ကွဲးကဒီးဆူညါတခါ ခီဖျိလၢတၢ်ဒုးတၢ်ယၤဆူၣ်ထီၣ်ဒ်အံၤန့ၣ် အဝဲ ပယီၤသုးန့ၣ် ကဘၣ်ဟဲဆှၢအသုးလၢအဝဲန့ၣ်န့ၣ် မြဝတီ န့ၣ် ဟဲလၢခီၣ်ဒ့တသ့လၢၤဘၣ်, ကျဲအိၣ်တီၢ်ထဲတဘိလၢအဝဲန့ၣ် ကဘီယူၤလီၤ. ဒီးကဘီယူၤဟီန့ၣ် ဟးထီၣ်ဝဲဒၣ် တနံၤညါအံၤန့ၣ် အဝဲဟးထီၣ်ဝဲဒၣ်လၢဖးအါန့ၣ်ခံဘ့ၣ်, အဝဲန့ၣ် Husky, Husky န့ၣ် ဟးထီၣ်လၢဖးအါဒီး ဟဲဆှၢဝဲဒၣ် ပှၤဆူ မၠၣ်ဝတံၤန့ၣ် ဟဲဆှၢဝဲဒၣ် Husky ခံဘ့ၣ်, ဒီးအဝဲန့ၣ်ခီဒုး မ့ၢ်ကဆှၢဝဲကနံၣ်ဆံးအါဆံးစှၤဟီဒုး ပကယါတဘၣ်ဘၣ်, အကွဲးလီၤဝဲဒ်န့ၣ်လီၤ. ဒီး အဝဲန့ၣ်န့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးပာ်ဖျါန့ၢ်က့ၤ နတၢ်ဂ့ၢ်တၢ်ကျိၤတခါန့ၣ် အဝဲ ပယီၤကျိာ်န့ၣ်အိၣ်ပာ်စၢၤလံမ့ၢ်နီၤ, နတဲဝဲပက့ၤတဲဖျါထီၣ်က့ၤလၢပှၤကညီကျိာ်, ဒ်ပမ့ၢ်ပှၤကညီဖိအဃိသတးန့ၣ်န့ၣ် အဝဲပအဲၣ်ဒိး တဲဖျါအါထီၣ်က့ၤဝဲဒၣ် လၢတၢ်ကစီၣ်လၢတဟါညါအံၤန့ၣ်လီၤ. ဒီးတၢ်ဒုးတၢ်ယၤန့ၣ် ဆဲးကဲထီၣ်အသးလီၤ. ဒီးနာ်က့ဒီး တၢ်ကစီၣ်န့ၣ် တနီၤနီၤန့ၣ်တထီၣ်ဘၣ်, နမ့ၢ်ထီၣ်လၢပှၤကညီကျိာ်ဒီးမ့ၢ်ကကိညါယဲ, ယထံၣ်မ့ၢ်ထီၣ်ဒီးအါတက့ၢ်လၢပယီၤကျိာ်လီၤ. မ့ၢ်တအိၣ်ဃုာ်ဒီး တၢ်ဂီၤမူသ့ၣ်တဖၣ်ဟီဒီး ယဆိကမိၣ်သးန့ၣ် တမ့ၢ်တၢ်လၢအရ့ဒိၣ်ဘၣ်နီၤ, မ့ၢ်အိၣ်ဃုာ်ဒီးတၢ်ဂီၤမူသ့ၣ်တဖၣ်ဟီဒီး ကဲထီၣ်တၢ်လၢအလီၤပျံၤလီၤ. နာ်က့န့ၣ် ခီဖျိလၢတၢ်ဂီၤမူတနီၤနီၤန့ၣ် ဟးထီၣ်လၢ social media ပူၤလံ အဃိသတးန့ၣ် အဝဲ တၢ်ဒုးဟးထီၣ်က့ၤအီၤ ဒီးယၤစ့ၢ်ကီးန့ၣ် ယပာ်လီၤဃုာ်န့ၣ်အိၣ်ဝဲဒၣ်, မ့ၢ်တဟးထီၣ်ဒီး တၢ်ဂီၤဒုးအိၣ်မူအိၣ်တဘျုးခါမး, နာ်က့ခီဖျိလၢ social media တဟးထီၣ်ဒံးဘၣ်အဃိသတးန့ၣ်န့ၣ် ယတပာ်လီၤဘၣ်, ဒီးအဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါက့ၤ ပုၢ်ဝဲၢ်နီၢ်ကၠီန့ၣ်လီၤ. အဝဲန့ၣ်တၢ်ဂ့ၢ်တၢတၢတခါလၢယအဲၣ်ဒိးတဲလၢ တၢ်ပိာ်ထွဲသ့ၣ်တဖၣ်န့ၣ် ဒီးတကးဒံးဘၣ်န့ၣ် ပယီၤအသုး လၢအမ့ၢ်ဝဲဒၣ် ခဲအံၤန့ၣ် အိၣ်ဝဲဒၣ် သုးရ့ၣ်အဂၤတဘျုးဘ့ၣ်ဒံး လၢအဝဲဂုၤအသးဒီးအဝဲန့ၣ် က့ၤပာ်ဖှိၣ်အသးဒီးခးသကိးက့ၤဝဲဒၣ်တၢ်န့ၣ်နီၤ, အဝဲန့ၣ်တၢတခါ ဒီးခံခါတခါန့ၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်အီၤလၢပယီၤအတၢ်ကစီၣ်အပူၤလီၤနီၤ, ကိးဝဲဒၣ်လၢ ပေတို media နီၤ, ကိးဝဲဒၣ်လၢ ပေတို media, ပေတို media န့ၣ် ကွဲးလီၤဝဲဒၣ်န့ၣ် ခီပညီန့ၣ် အဝဲ အၢၣ်လီၤဝဲကစီဒီလီၤ. ခဲအံၤန့ၣ်န့ၣ် တဲဝဲဒၣ်လဲၣ်န့ၣ် လၢမဟါတနံၤနီၤ ဆါလံဟီ, တဲဝဲဒၣ်လၢ ဘၣ်ဃးလၢ မ့မ့ၢ်လၢပယီၤသုးရ့ၣ် ဒ်သိးသးသုးရ့ၣ်လၢခီၣ်ချ့သုးရ့ၣ်လၢအမ့ၢ်ဒၣ်သၢယဲၢ်ယဲၢ် ဒီး တၢ်ယဲၢ်စခါအီၤဒီးတကွဲး ယဲၢ်စခါမ့ၢ်ဂ့ၤ သၢယဲၢ်ဃုမ့ၢ်ဂ့ၤ, အဝဲန့ၣ်ခီဒီး အဲၣ်ဒိးတဲဝဲဒၣ်လၢ ခီပညီအၢၣ်လီၤဝဲလၢမ့ၢ် အဝဲန့ၣ်ဒုး လီၤတ့ၢ်န့ၢ်သုကၢၢ်ကီၢ်ပူၤ လီၤတ့ၢ်န့ၢ်သုအဝဲန့ၣ်န့ၣ် KNU အဝဲကွဲးလၢ KNU သီယါသူလီၤ. ခီပညီန့ၣ် မ့ၢ်တဲလိၤလိၤန့ၣ် လီၤတ့ၢ်ဝဲဒၣ်ဒီး KNLA ဒီး KNU အစုပူၤလီၤန့ၣ် အဝဲန့ၣ်ပတဲသ့ ဒီး KNU KNLA အစုပူၤလီၤန့ၣ် ပတဲသ့လီၤန့ၣ် အဝဲအၢၣ်လီၤစ့ၢ်ကီးဝဲဒၣ်ဒ်န့ၣ်, ဘၣ်ဆၣ်ဒီး လၢအၢၣ်လီၤဝဲဒ်န့ၣ်အဃိသတးန့ၣ်န့ၣ် တၢ်ကတိၤလၢအဝဲတဲဆါ ခီပညီန့ၣ် ကွဲးဆါ ခီပညီန့ၣ် အဲၣ်ဒိးတဲဒၣ်လၢအဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ် ပဒီပုၢ်ဝဲၢ်လၢတဘျီခါမ့ၢ်ဒၣ် BGF တၢ်နဲၣ်လ့ တၢ်နဲၣ်မူ တကဲးတကဲးယအဲၣ်ဒိးတဲန့ၣ် အန့ၣ်န့ၣ်ပယီၤနီၤ, အဝဲတဲဒၣ်လဲၣ်န့ၣ် ခီပညီလၢအဝဲန့ၣ် တၢ်နဲၣ်လ့ တၢ်နဲၣ်မူ လဲၤညံၣ်နဲၣ်အီၤ ဒီးမၢပှၤသုးပှၤခံ အဃိသတးန့ၣ်န့ၣ် အဝဲပှၤသုးအခံလီၤ. အဝဲကွဲးဒၣ်ဒ်န့ၣ် ဒီးအဝဲန့ၣ်န့ၣ် တဲဝဲဒၣ် BGF သ့ၣ်တဖၣ်န့ၣ် အတၢ်မၤတၢ်ရဲၣ်တၢ်ကျဲၤဝဲအံၤန့ၣ် ကလီၤဂာ်ဝဲဒၣ်ဒ်သိးလၢလီကဲးမ့ၢ်နီၤ, ဒီးအဃိသတးန့ၣ် ညံညံညံဝံၤဒီးမၢပှၤပာ်လီၤစုကဝဲၤကန့ၣ် အဝဲတဲဝဲဒၣ် BGF ဒ်န့ၣ်မ့ၢ်နီၤ, တဲဝဲဒၣ်ဒီပုၢ်ဝဲၢ်လၢ BGF တၢ်နဲၣ်လ့တၢ်နဲၣ်မူဟီဒုး မတၤမတၤဟီဒုးမ့ၢ် အဝဲဖုမီအါမ့ၢ်မတၤဒုးသ့ၣ်ညါဘၣ်, တသ့ၣ်ညါလီၤတံၢ်ယွၤ တဃုသ့ၣ်ညါက့ၤဘၣ်, ဒီးအဝဲန့ၣ်ကွဲးဖျါထီၣ်ဝဲဒၣ်ဒ်န့ၣ် ဒီးလၢတၢ်န့ၣ်အဃိသတးန့ၣ်န့ၣ် အဝဲပာ်ဒ့ၣ်ပာ်ကမၣ်ဒၣ်လၢ ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် ပကတဲထဲဝါဖယဲသံလီၤ. အဲၣ်ဒိးတဲဖယဲသံန့ၣ် အကိာ်ပူၤတမျိုး အချၢဃံတမျိုး ဒီးအဘ့ၣ်ခိၣ်တမျိုးလီၤ. အဝဲန့ၣ်ပာ်ဒ့ၣ်ပာ်ကမၣ်ဝဲဒၣ် အခီပညီန့ၣ် BGF သ့ၣ်တဖၣ်န့ၣ် ကန့ၣ်မ့ၢ်နီၤ, နီၢ်နီၢ် ခဲအံၤဒၣ်မးတမ့ၢ်လၢ BGF န့ၣ် အဝဲကွဲး ကွဲးဝဲဒၣ်လၢ BGF ဒ်လီၤန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်ဒ်န့ၣ် အဝဲန့ၣ်တၢတခါ ဒီး ဆူမဲာ်ညါတခါန့ၣ် တနံၤညါအံၤန့ၣ် တၢ်မၤသးအလီၤဆီတခါ ကဘီယူၤန့ၣ်ဟဲခးတၢ်, ဒီးဟဲခးတၢ်န့ၣ် ပကတဲလဲၣ်န့ၣ် ဟဲခးတၢ်န့ၣ် အဝဲ လီၤတ့ၢ်ဝဲဒၣ်လၢ ပကတဲ သုးက့နွံတကပၤန့ၣ် ကဘီယူၤခးတၢ်လီၤတ့ၢ်တဖျၢၣ်, နာ်က့အလီၤတ့ၢ်ဝဲန့ၣ်န့ၣ် ယဆိကမိၣ်သးလၢအဝဲ တဲဒၣ်ကမ့ၢ်ကဘၣ်ဝဲဒၣ် BGF ပဒီပုၢ်ဝဲၢ်လၢ BGF သ့ၣ်တဖၣ်န့ၣ် အစခါ အကပိာ်ကပၤဖဲန့ၣ်တဖျၢၣ်မ့ၢ်နီၤ, စခါတဖျၢၣ်န့ၣ် အမံၤမ့ၢ်ဝဲဒၣ်လၢ တၢ်လီၢ်တတီၤန့ၣ် အမံၤမ့ၢ်ဝဲဒၣ်လၢ ပီလီသၣ်ဘံၣ်မ့ၢ်နီၤ, ဒီးဖဲလၢအဝဲပီလီသၣ်ဘံၣ်သဝီပူၤန့ၣ် အဝဲ ပယီၤ အသုးအကဘီယူၤန့ၣ် ဟဲတ့ၢ်လီၤဒၣ်ကျိဖဲန့ၣ်တဖျၢၣ်, လၢတ့ၢ်လီၤကျိတဖျၢၣ်အဃိသတးန့ၣ် ဘၣ်ဝဲဒၣ်ဒီး ဒီးပှၤကွဲးပှၤတဲဟီဒီး အိၣ်လၢတဲဝဲဒၣ်ဘၣ်ဒီး အဝဲန့ၣ်န့ၣ် ကမ့ၢ်လၢ BGF မ့ၢ်မတၤပှၤလဲၣ် လၢတၢ်နဲၣ်လံအပှၤမတၤဒုး တသ့ၣ်ညါလီၤတံၢ်လီၤဆဲးဘၣ်. နာ်က့ဒီး အဝဲန့ၣ် တဲဝဲဒၣ်ဘၣ်စ့ၢ်ကီးဒီး အဝဲန့ၣ်ကမျၢၢ်သံစ့ၢ်ကီးဝဲဒၣ် ခံဂၤန့ၣ်လီၤ. အဝဲန့ၣ်ပှၤတဲဝဲဒၣ်ဒ်န့ၣ် အဃိသတးဒီးပတဲဖျါအီၤဒ်န့ၣ် ဒီးတၢ်လၢလီၢ်ခံကတၢၢ်တခါန့ၣ် ယအဲၣ်ဒိးတဲအီၤန့ၣ် တၢ်မနုၤလဲၣ်န့ၣ် ပလီၢ်သးလၢတၢ်ဒ့ၣ်စၢၤ, ပလီၢ်သးလၢတၢ်ဒ့ၣ်စၢၤ, ယအဲၣ်ဒိးတဲပလီၢ်သးလၢတၢ်ဒ့ၣ်စၢၤစံးဒၣ်န့ၣ် တၢ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် ပဘၣ်ကွၢ်ထံဆိကမိၣ်တၢ် တၢ်ကစီၣ်န့ၣ် ပှၤမ့ၢ်ကွဲးအီၤန့ၣ် အါတက့ၢ်လၢ ပယီၤကျိာ်, နာ်က့န့ၣ် ပယီၤကျိာ်လံ, ပှၤကွဲးတၢ်ဒိၣ်ဟီန့ၣ်န့ၣ် မ့ၢ်အကစၢ်န့ၣ် ပယီၤဧါ, အကစၢ်န့ၣ် အတမ့ၢ်ပယီၤဘၣ်ဧါ, အမ့ၢ်ပှၤကညီဧါန့ၣ် အဝဲပဘၣ်ဃုသ့ၣ်ညါအီၤလီၤတံၢ်လီၤဆဲး. အဒိန့ၣ် ဖဲမဟါတခါန့ၣ် ယထံၣ်ဘၣ်န့ၣ် ယသးတမုာ်ဘၣ်မ့ၢ်နီၤ. ဘျီန့ၣ် ပှၤတဲလီၤဝဲယ့ၤ, ဘျီန့ၣ် အဝဲယထံၣ်ဘၣ်န့ၣ် ယသးတမုာ်ဘၣ်. တၢ်ဝဲန့ၣ်န့ၣ် မ့ၢ်တၢ်တခါလၢပပှၤကညီကဒဲကဒဲကထံၣ်ကမၣ်လိာ်အသး, ဒီးယနာ်သပှၢ်တၢၢ်လၢပှၤကွဲးတၢ်ဝဲန့ၣ်န့ၣ် ကမ့ၢ်ဒၣ်ဝဲပယီၤလၢ ကအဲၣ်ဒိးဝဲဒၣ်လၢကညီဖိကဒဲကဒဲထံၣ်ကမၣ်လိာ်အသး. ဘၣ်မနုၤဃိလၢယတဲကညီဖိကဒဲကဒဲထံၣ်ကမၣ်လိာ်အသးလဲၣ်န့ၣ်, ဖဲအဝဲတဲဝဲဒၣ်လၢ တၢ်ဒုးတၢ်ယၤကဲအီၤန့ၣ် ဒ်သိးအဝဲန့ၣ် ဗျူဟာကုန်း သုတလီၤတဂ့ၤအဂီၢ်န့ၣ် အဝဲဖုသုးခိၣ်တ့ၢ်ဝ့ပျၢ်လီၤဝဲအပှၤန့ၣ် ကါဃုခိၣ် လၢကလဲၤဒီသဒၢ ဒီးမၤစၢၤအီၤ ဒီးဟံးက့ၤအတၢ်ဘံၣ်တၢ်ဘၢလီၤန့ၣ် အဝဲ ကွဲးလီၤဝဲဒၣ်ဒ်န့ၣ်, ဒီးယထံၣ်ပှၤရှဲလီၤဒီးဒီးထဲလီၤ ယဲယကွၢ်တဘျီဒီး ယတတဲအနီတမံၤဘၣ်. ဘၣ်ဆၣ်ဒီး နကဘၣ်ဃုသ့ၣ်ညါပှၤဝဲန့ၣ်န့ၣ် ပှၤကွဲးဒၣ်န့ၣ်မတၤလဲၣ်, ဒီးပှၤဝဲန့ၣ်န့ၣ် ပှၤကွဲးတၢ်န့ၣ် မ့ၢ်မနုၤလဲၣ်, အတၢ်ပညိၣ်ဒ်လဲၣ်, မ့ၢ်အကမၤအ့ၣ်လိာ်ကညီဖိဧါ, မ့ၢ်အကမၤအ့ၣ်လိာ်ဒ်သိးတၢ်သဘံၣ်သဘုၣ်ကကဲထီၣ်ဒီး အဝဲန့ၣ်အဘၢၣ်စၢၤဧါန့ၣ် ခဲအံၤန့ၣ်အိၣ်အါမးမ့ၢ်နီၤ. ခဲအံၤန့ၣ်လၢ BGF တဘျီခါ BGF လၢ KNA မ့ၢ်နီၤ, BGF မ့ၢ်ဂ့ၤ, ဒီးအဝဲန့ၣ်န့ၣ် PC မ့ၢ်ဂ့ၤ, KNLA မ့ၢ်ဂ့ၤ, တဖုဘၣ်တဖုန့ၣ် လၢဟီၣ်ကဝီၤဖဲမၠၣ်ဝတံၤဟီၣ်ကဝီၤန့ၣ် ကထံၣ်ကမၣ်လိာ်အသး ဒီးကအ့ၣ်လိာ်တိၢ်နါသး ကကဲထီၣ်တၢ်ဂံၢ်တၢ်ဘါလၢအဂီၢ်န့ၣ် ပယီၤအသုးသ့ၣ်တဖၣ်န့ၣ် သူဝဲဒၣ် ခီၣ်အတိၣ်, ပကတဲလၢ Facebook အတိၣ်မ့ၢ်နီၤ, ဒ်သိးအဝဲ page မ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် သူဝဲဒၣ်အတိၣ်အါမး. သူဝဲဒၣ်အတိၣ်အါမးဘျီန့ၣ် ကွဲးဆါဝဲဒၣ်လၢ KNU န့ၣ်ဒ်လဲၣ်, KNLA န့ၣ်ဒ်လဲၣ်, PC န့ၣ်ဒ်လဲၣ်, DKBA န့ၣ်ဒ်လဲၣ်, ဒီးအဝဲန့ၣ်န့ၣ် ပကတဲလၢ တၢ်လီၢ်ဖဲန့ၣ်န့ၣ် BGF န့ၣ်ဒ်လဲၣ်, အဝဲန့ၣ်န့ၣ် ဖုမီၢ်အပှၤန့ၣ်ဒ်လဲၣ်, ဖုတ့ၢ်ဝ့အပှၤန့ၣ်ဒ်လဲၣ်, ဖုဆံသူၣ်အပှၤန့ၣ်ဒ်လဲၣ်, ကဒဲကဒဲန့ၣ် ကထံၣ်ကမၣ်လိာ်အသးဒီး ကရၢမိၢ်ပှၢ် ကထံၣ်ကမၣ်လိာ်အသးဒီးပှၤထီၣ်ဒုးထီၣ်ယီၤယၤတၢ်ကဒဲကဒဲန့ၣ် အဝဲသ့ၣ်တဖၣ်န့ၣ် အထံၣ်ဒီးဆိကမိၣ်ဝဲဒၣ်ဒီးမၤဝဲဒၣ်ဒ်န့ၣ်. အဃိသတးန့ၣ် ပဝဲဟီဒီး တဘျီတခီၣ်လၢတၢ်တလီၤတံၢ်တၢ်တလီၤဆဲးတၢ်တလီၤမံဘၣ်အပူၤန့ၣ် ပလဲၤဟံးန့ၢ်ဝဲဒၣ် ပှၤတဂၤလၢအအဲၣ်ဒိးမၤလီၤဖးပှၤ ဒီးပလဲၤဟ့ၣ်ဂံၢ်ဘါအီၤ, ဒီးပတကိးဟီန့ၣ် အိၣ်လၢလီၢ်ကၠံသ့ၣ်တဖၣ်န့ၣ် အဝဲတသ့ၣ်ညါတၢ်ဂ့ၢ်တၢ်ကျိၤဘၣ်. အဃိသတးန့ၣ် ကဲထီၣ်တၢ်သူၣ်မံသမံသးတမုာ်ဘၣ်. ဒီးအဝဲန့ၣ်န့ၣ် လၢတၢ်ဃူတၢ်ဖိးကဘၣ်ဒိအဂီၢ်န့ၣ် အဝဲကဒဲကဒဲန့ၣ် ဒ်သိးပကဒဲကဒဲပတၢ်ထံၣ် တၢ်ဆိကမိၣ်ကမၣ် ကအိၣ်ထီၣ်လိာ်သးအဂီၢ်န့ၣ် အဝဲဃုကျဲ ဒီးတၢ်ဂ့ၢ်ဝဲန့ၣ်ဃုကျဲအဃိသတးန့ၣ် တဘျီတခီၣ်န့ၣ် ပမၤအီၤ ကန့ၣ်အကမၣ်အိၣ်မ့ၢ်နီၤ. ယအဲၣ်ဒိးတဲဟီဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤကွဲးတၢ်ဟီန့ၣ် အါတက့ၢ်ဒၣ်လၢပယီၤကျိာ်လီၤ. ဒီးပှၤကွဲးဒၣ်လၢပယီၤကျိာ်အဃိသတးန့ၣ်န့ၣ် အမ့ၢ်မတၤလဲၣ်န့ၣ် ဒ်သိးယတဲတလီၢ်လီၤ ပကဘၣ်ဃုသ့ၣ်ညါအီၤလီၤတံၢ်လီၤဆဲး. အဝဲန့ၣ် တၢ်လၢပဘၣ်ဆိကမိၣ် ဒီးတၢ်လၢပကဘၣ်ပဲာ်ထံနီၤဖးအီၤ ဒီးတၢ်လၢ အလ တၢ်လၢပကဘၣ်ပဲာ်ထံနီၤဖးအီၤ ဒီးတၢ်လၢပကဘၣ်ကွၢ်ထံအီၤ သုတဘၣ်ဒိဝဲဒၣ် ခီပညီန့ၣ် သုတကဲထီၣ်လၢၤဝဲဒၣ် ပှၤတဖုတဖု အဝဲန့ၣ် ပကတဲလၢ အခီပညီန့ၣ် တၢ်ဘၣ်ဂံာ်ဂူာ်တဂ့ၤအဂီၢ်န့ၣ် အဝဲ ပကဘၣ်ပလီၢ်ပသးလၢ အဝဲန့ၣ် တၢ်ဒ့ၣ်စၢၤတခါန့ၣ်မ့ၢ်တၢ်လၢအရ့ဒိၣ်လီၤ. ပမ့ၢ်တပလီၢ်ပသးဘၣ်န့ၣ် အဝဲဒုၣ်ဒါ မီၤစိရိၤကဟံးန့ၢ်ကဒါက့ၤတၢ်ခွဲးတၢ်ယာ် ဒီးကမၤဝဲဒၣ်တၢ်ဝဲန့ၣ်န့ၣ် အဝဲ မ့ၢ်တၢ်တခါလၢ ပကဘၣ်ဒိသူၣ်ဒိသး ဒီးမ့ၢ်တၢ်တခါလၢ ပကဘၣ်ပလီၢ်သူၣ်ပလီၢ်သးလၢတၢ်ဂ့ၢ်ဝဲန့ၣ် နီၢ်နီၢ်ဟီန့ၣ် ပခိၣ်နူာ်ခိၣ်ကုမ့ၢ်အိၣ် ဒီးပခိၣ်နူာ်ခိၣ်ကုမ့ၢ်မၤတၢ် ဒီးပမါအူသးမ့ၢ်မၤတၢ်န့ၣ် တၢ်ဖျါတြၢၤကလာ်လီၤ. တၢ်အိၣ်ဖျါတြၢၤကလာ်လီၤ. နန့ၣ် ပကတဲထီၣ်ဖျဲးအီၤန့ၣ် တသ့ အဆၢကတီၢ်တသ့ဘၣ် ဒီးတတုၤဘၣ် ဒီးအဝဲန့ၣ်န့ၣ် တဘူးဒ်တမ့ၢ်ဘၣ်, ဆၢကတီၢ်တတုၤဘၣ်. လၢပကတဲဖျါအီၤတၢ်မ့ၢ်တၢ်တီတခါန့ၣ်န့ၣ် ပကမၤဘၣ်ဒိက့ၤလၢ အဝဲန့ၣ်ပယီၤကဟံးန့ၢ်တၢ်ခွဲးတၢ်ယာ်ဒီး ကသူအီၤက့ၤပတၢ်ကတိၤဝဲန့ၣ်ဒီး ကမၤလီၤဖးပှၤအဂီၢ်န့ၣ် မ့မ့ၢ်တၢ်မ့ၢ်တၢ်တီဘၣ်ဆၣ်သနာ်က့န့ၣ် အဝဲန့ၣ်န့ၣ် တဘၣ်ဆိကမိၣ်လၢ အကဒုးလီၤပှီၢ်တၢ်တဂ့ၤ. တၢ်မ့ၢ်တၢ်တီဒ်န့ၣ်တကလုာ်န့ၣ် မ့ၢ်ဒၣ် ပဟ့ၣ်ဝဲဒၣ်ပယီၤ target လၢ အဝဲန့ၣ်ကမၤလီၤပှီၢ်ပှၤ ဒီးကမၤဟးဂီၤပှၤလီၤ. ပကညီဖိန့ၣ် တမ့ၢ်ထဲ ခီပညီန့ၣ် ပကညီဖိန့ၣ် ပဟးဂီၤဝဲန့ၣ် တမ့ၢ်ထဲဒုၣ်ဒါမၤဟးဂီၤပှၤဘၣ်. ပခိၣ်ပနၢ်န့ၣ် မၤဟးဂီၤပှၤအိၣ်, ပထံဖိကီၢ်ဖိ ပကဲထံဖိကီၢ်ဖိ ပမၤဟးဂီၤလီၤပသးအိၣ်, ပတၢ်ကရၢကရိမၤဟးဂီၤလီၤပသးအိၣ်, ပကစၢ်ကဒဲကဒဲဒၣ်ဝဲ ပမၤဟးဂီၤလီၤပသးအိၣ်, စံးဒၣ်န့ၣ်တၢ်မနုၤလဲၣ်န့ၣ်, တၢ်ဃူတၢ်ဖိးတအိၣ်ဘၣ် တအိၣ်ထီၣ်ဘၣ်န့ၣ် ပယီၤဒီး ဂုာ်ကျဲးစၢးမၤဟးဂီၤဝဲ, ပကစၢ်ကဒဲကဒဲအီၤဒီး ပဂုာ်ကျဲးစၢးမၤဟးဂီၤဝဲ, ပမၤဟးဂီၤ, ပခိၣ်ပနၢ်ကဒဲကဒဲအီၤဒီး ပဂုာ်ကျဲးစၢးမၤဟးဂီၤ, ဒီးလၢထံဖိကီၢ်ဖိကဒဲကဒဲအီၤဒီး နၤတၢ်ထံၣ်ယၤတၢ်ထံၣ် ပကမၤဟးဂီၤလီၤပသးလီၤ တၢ်ဂ့ၢ်ဝဲန့ၣ်န့ၣ် ပကဘၣ်ပာ်သူၣ်ပာ်သးဒီး ပကဘၣ်ဆိကမိၣ်အီၤ, တၢ်လၢ အသူမ့ၢ်ဂ့ၤ အဝါမ့ၢ်ဂ့ၤ အဘီမ့ၢ်ဂ့ၤန့ၣ် ပကပဲာ်ထံနီၤဖးအီၤလီၤတံၢ်လီၤဆဲး, တၢ်ဂ့ၢ်ဝဲန့ၣ် မ့ၢ်အကြၢးဧါ, တၢ်ဂ့ၢ်ဝဲန့ၣ် အဘၣ်ဧါ, တၢ်ဂ့ၢ်ဝဲအကဲဘျုးဧါ တကဲဘျုးဧါန့ၣ် ပဘၣ်ဆိကမိၣ်အီၤ မ့မ့ၢ်တၢ်အဒ်သိးယတဲကိးန့ၣ် မ့ၢ်ဘၣ်ဘၣ်ဆၣ်သနာ်န့ၣ် မ့ၢ်တကဲဘျုးတၢ်နီတမံၤဒီး မ့ၢ်ကဲဘျုးဘၣ်ဖုးလၢအဝဲန့ၣ်န့ၣ် ပှၤအါဂၤအဂီၢ်န့ၣ် အဝဲ မ့ၢ်ကဲဘျုးလၢပှၤအါဂၤအဂီၢ်လၢကညီဖိအဂီၢ်န့ၣ် ကမ့ၢ်တၢ်လၢအဂ့ၤလီၤ. မ့ၢ်ဆါဘၣ်ဆၣ်နာ် ပှၤစှၤဂၤလၢကညီဖိအကျါန့ၣ် မ့ၢ်ကဲဘျုးလၢပှၤအါဂၤအဂီၢ်လၢကညီဖိအကျါန့ၣ် မ့ၢ်တၢ်ဂ့ၤလီၤ. ဘၣ်ဆၣ်ဒီးတကဲဘျုးလၢကညီဖိအကျါဘၣ်န့ၣ် ကဲဘျုးက့ၤဝဲဒၣ်လၢ အဒုၣ်ဒါ အသုးမီၤစိရိၤသ့ၣ်တဖၣ် အဂီၢ်န့ၣ် လၢပတၢ်စံးတၢ်ကတိၤအဃိသတးန့ၣ် ပှၤဟံးန့ၢ်က့ၤ credit ဒီးအဝဲကဲထီၣ်သးယၤန့ၣ်အိၣ် လၢတၢ်ဂ့ၢ်အဃိသတးန့ၣ်န့ၣ် ကဲဒိးတဲပလီၢ်သးလၢတၢ်ဒ့ၣ်စၢၤ ပလီၢ်သးလၢတၢ်ဘၢၣ်စၢၤ ပလီၢ်သးလၢ နးနးပှၤပှၤ ပသုတတိၤကမၣ်လိာ်ပသး ပသုတအ့ၣ်လိာ်ဘၣ်ပသးလၢ တၢ်ကလီကလီပှီၢ်တဂ့ၤ ပဒုၣ်ပဒါမ့ၢ်ကဲထီၣ်ပပှၤဟ့ၣ်ကူၣ်န့ၣ် မ့ၢ်တၢ်ဒဲးဘးလၢပကညီဖိအဂီၢ်လီၤန့ၣ် အဝဲတၢ်လၢယအဲၣ်ဒိးတဲ ပလီၢ်သးလၢတၢ်ဒ့ၣ်စၢၤလၢတၢ်ဂ့ၢ်ဝဲန့ၣ် ဒီးတၢ်လီၢ်ခံန့ၣ် news အိၣ်ဒံးတခါ အဝဲန့ၣ်တခါန့ၣ် အဝဲယဲန့ၣ်လၢ ခေတ်သစ် Media ဒီးကွဲးလီၤကလီဝဲဒၣ်မ့ၢ်နီၤ အဝဲန့ၣ်န့ၣ် KNU ဒူပျၢ်ယၤကီၢ်ရ့ၣ် ပာ်ဖျါထီၣ်ဝဲဒၣ် အဒူပျၢ်ယၤ page အပူၤမ့ၢ် ပယီၤလၢအအိၣ်ဖဲကၠိၣ်ဒိ ကၠိၣ်ဒိ ဗျူဟာကုန်း န့ၣ် အဝဲပှၤပ့းအီၤခဲန့ၣ် ပှၤစးထီၣ်ပ့းအီၤန့ၣ်အိၣ်တလါလံ ပှၤစးထီၣ်ပ့းအီၤလၢလါထီၣ်အတုၤခဲန့ၣ် ခဲအံၤန့ၣ် အတၢ်အီၣ်တၢ်အီန့ၣ်ကျဲတဖျိလၢၤဘၣ် လၢတၢ်အီၣ်တၢ်အီန့ၣ် ကျဲတဖျိလၢၤဘၣ် အဃိသတးဒီး အဝဲခဲအံၤန့ၣ် ပှၤဘၣ်ဆှၢနၤလၢကဘီယူၤလီၤ. တယသကိးသုးခိၣ်တဂၤတဲနံၤဝဲ, ပဝဲဒီးပယီၤဒိၣ်အကဘီယူၤအသိဆံရၣ်လဲၣ်တဲဝဲ, နကနၣ်ခဲဒၣ်ကဆ့ၣ်ကီၢ်ခါ ကရၢၢ်ခၢၣ်ကီၢ်ခါ ကရံၣ်နံၣ်ကီၢ်ခါ, ဒီးအဝဲန့ၣ် အမ့ၢ်မၠးဝံၤဒံးခါလၢကၠိၣ်ဒိခါလၢသုးက့လွံၢ်ခါ, ဒီးတဲဝဲ အကဘီယူၤအသိဆံရၣ်လဲၣ်တဲ, သုဃုသ့ၣ်ညါ, ဒီးပတသ့ၣ်ညါစ့ၢ်ကီးဘၣ် တတၢ်ဝဲတၢ်လၢယံၤထိၣ်ယံၤဒီး နမၤကလိာ်ကလးတန့ၢ်က့ၤဘၣ်မး အဝဲသ့ၣ်အဖွဲ့စည်းအိၣ်, ဒီးတၢ်ကရၢကရိအိၣ်, အိၣ်ဒီး ပကတဲ diplomacy relation အိၣ်ကကနနလီၤအဃိသတးန့ၣ် နကမၤအီၤကလီကလးပီပီန့ၣ် တမ့ၢ်တၢ်လၢ အညီကးကံဘၣ် ဒီးတမ့ၢ်စ့ၢ်ကီးတၢ်လၢ အဝဲန့ၣ် အညီကးကံဘၣ်မးနီၤ အဝဲန့ၣ်ပကဘၣ်ပာ်သူၣ်ပာ်သး ဒီးတကးဒံးဘၣ်န့ၣ် တနံၤညါအံၤ တၢ်ကစီၣ်ကွဲးလၢဒၣ်လၢသုးက့သၢပူၤလၢ အဝဲန့ၣ် ကညိၣ်ကွ့န့ၣ် ပယီၤအိၣ်ဝဲဒၣ်ဖဲန့ၣ်ဒီးခးဝဲဒၣ် တၢ်လၢ သဝီပူၤခးဝဲဒၣ် 120 ဂၤမ့ၢ်အံၤတ့ၢ်ဝါဒီး ဘၣ်ဝဲဒၣ်ပှၤသဝီဖိဂၤ 20 ဘျဲၣ်, ဒီးအဝဲန့ၣ်မ့ၢ်စ့ၢ်ကီးတၢ်တခါလၢအလီၤသိၣ်မံတလီၤသးမုာ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်ဖိတခါ, ဒီးဆူညါတခါန့ၣ် တၢ်လၢ ကဲဒိတဲဂီၢ်န့ၣ် အဝဲ ခဲအံၤန့ၣ် လၢကဆ့ၣ်ကီၢ်န့ၣ် အဝဲတၢ်စခါကိ မ့ၢ်တဲပယီၤဗျူဟာကုန်းလၢအဘူးဒီးလဲၤစၢ် လၢအမ့ၢ်ဝဲဒၣ် ကစၢၢ်တဖျၢၣ် လၢအအိၣ်ဘူးဒီးလဲၤစၢ် ခးကၠိဝဲဒၣ်လဲၤစၢ်န့ၣ် အဗျူဟာကုန်းန့ၣ် အဝဲ ကဆ့ၣ်ထီၣ်က့ၤဝဲဒၣ်န့ၣ်လံ, ကဆ့ၣ်ထီၣ်က့ၤဝဲဒၣ်န့ၣ်လံဒီး အဃိသတးန့ၣ် တနံၤညါအံၤ ကဆ့ၣ် အဝဲ အလဲၤစၢ်န့ၣ် ပယီၤလဲၤခးဝဲတစှၤန့ၣ်ဝဲဒၣ်နွံဘျီဘၣ်န့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်စ့ၢ်ကီးဝဲဒၣ် လၢခေတ်သစ် Media ပူၤ ဒီးယထံၣ်လၢပယီၤ အ page အပူၤန့ၣ် ကွဲးလီၤဝဲဒၣ်ဖဲအလဲၤခးအဂီၢ်ဝဲဒၣ်ကဆ့ၣ် တၢ်ဆါဟံၣ်မ့ၢ်ဟံၣ်တဖျၢၣ်န့ၣ် ကွဲးဝဲဒၣ်လၢ ဟံၣ်ဝဲအံၤန့ၣ် မ့ၢ်ဝဲဒၣ် အ့ဘၣ်လးမ့ၢ်နီၤ. ပကတဲလၢအ့ဘၣ်လးန့ၣ် ကမ့ၢ်ဝဲဒၣ်ကဆ့ၣ် KIA KIO အ chairman မ့ၢ်နီၤ, အပှၤပၢၤလီၢ်ဆ့ၣ်နီၤ အိၣ်တၢ်လီၢ်လီၤ. နာ်က့ဟီဒီး ပဆိကမိၣ်သးတၢ်ကျါန့ၣ်န့ၣ်မ့ၢ်ဝဲဒၣ် ကီလးဟးလးတဒ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ ဒီးတၢ်ဂ့ၢ်တၢ်ကျိၤ လၢယအဲၣ်ဒိးတဲအီၤတဟါညါန့ၣ်လီၤ. ဒီးပကကွၢ်ထံဂ့ၢ်နီၣ်ဂံၢ်တၢတခါန့ၣ် ဘၣ်မနုၤဃိတၢ်ကဲထီၣ်သးဒ်လဲၣ်. အဝဲန့ၣ်နီၣ်ဂံၢ်ခံတခါန့ၣ် ဘၣ်မနုၤဃိတၢ်ကဲထီၣ်သးဒ်လဲၣ်. ဒီးနီၣ်ဂံၢ်သၢခါတခါန့ၣ် ပလီၢ်သးလၢတၢ်ဒ့ၣ်စၢၤလၢ ပှၤတဖုတဖု ကရၢတဖုတဖုကအိၣ်ဃူအိၣ်ဖိးအဂီၢ်န့ၣ် ပလီၢ်သးလၢတၢ်ဒ့ၣ်စၢၤကအိၣ်ဃူအိၣ်ဖိးအပိာ်စၢ်ယါလဲၣ်န့ၣ် ပကကဲထီၣ်ဝဲဒၣ် နီၣ်ဝံာ်တဘိလၢပကမၤဃံးဒီးတၢ် သုတမ့ၢ်လၢထုးလီၤပှီၢ်တၢ်တဂ့ၤန့ၣ် ပကမၤယါလဲၣ်န့ၣ် အဝဲပကဘၣ်ပလီၢ်သိၣ်ပလီၢ်သး တနီၤနီၤဟီဒီး နၤနၤယၤယၤ ပဝဲတနီၤနီၤမး ပတဲအိၣ်ယူၤလဲၣ်ကိၣ်ဒီး အပတၢ်ထီတအိၣ်အထါတအိၣ် evidence တအိၣ်ဘၣ်န့ၣ် ကဲထီၣ်ဝဲဒၣ်ပမၤကမၣ်စ့ၢ်ကီးတၢ်တခါ လၢပကဘၣ်ပလီၢ်ပသးန့ၣ်လီၤ. ဒီး ဒ်န့ၣ်အသိးန့ၣ် ဒ်သိးပှၤတနီၤနီၤတဲဒၣ်လၢ ကၠီၤသူလဲၤဃူ ကၠီၤဝါ ကၠီၤဝါလဲၤဃူ ကၠီၤသူန့ၣ် ပကကွၢ်ထံအီၤလီၤတံၢ်လီၤဆဲး တဘျီတခီၣ်န့ၣ် နမိၢ်န့ၣ် နမိၢ်ဒီးနပၢ်န့ၣ် ကအီၣ်တ့န့ၢ်နပုၢ်န့ၣ် တတဲဘၣ်နၤဖိဒါဧၢ, ယကတဲန့ၢ်နၤ ခဲမနၤအီၤ ယကတ့န့ၢ်နမိၢ်လီၤန့ၣ်, ယကတ့န့ၢ်နပုၢ်လီၤန့ၣ် တတဲဘၣ်နၤဘၣ်. နာ်က့န့ၣ် နသ့ၣ်ညါလီၤလၢ အအိၣ်ဖျဲၣ်လီၤန့ၣ် အဝဲပကဘၣ်ပာ်သူၣ်ပာ်သး ဒီးပကဘၣ်ဆိကမိၣ်လီၤတံၢ်လီၤဆဲးမ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်ဃ့ကညးက့ၤပုၢ်ဝဲၢ်သ့ၣ်တဖၣ်, ပမ်ပကအိၣ်ဃူအိၣ်ဖိးလီၤမုၢ်လီၤဖးအါလံ, တလိၣ်ပတဲဆါပတဲနးလိာ်ပသးဘၣ်. တဂၤလၢလီၢ်ကျဲသနၢၣ်ဒၣ်ဝဲန့ၣ် ပှၤဂ့ၤန့ၣ်အိၣ်ဒၣ်တကိး ပှၤအၢန့ၣ်အိၣ်ဒၣ်တကိးလီၤ. ပှၤကညီန့ၣ် အိၣ်ဒၣ်တကိးကိးဂၤဒဲးလီၤ. အဃိသတးန့ၣ် DKBA, PC, KTLA, BGF, KNA ကွၢ်လၢကမ့ၢ်, ဒၣ်ဝဲန့ၣ်န့ၣ် ကွၢ်လၢကမ့ၢ်, ဒီးမ်ပကအိၣ်ဃူအိၣ်ဖိးန့ၣ် အလါဆိချ့ဒီး ပဲာ်ထံနီၤဖးတၢ်ဂ့ၢ်ဝဲ လီၤတံၢ်လီၤဆဲး ယဆိကမိၣ်တၢ်ယိာ်ယိာ် လၢပပှၤကလုာ်တၢ်မိၣ်န့ၢ်သးလီန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါလီၤ. တၢ်ဘျုး.